ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်လၢအဖုၣ်လီၤမ့ၢ်နီၤ, တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒုး ဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤလၢၤဘၣ်, ဒီးတၢ်ကစီၣ်လၢကဟဲပာ်ဖျါန့ၢ်ဒီပုၢ်ဒီဝဲၢ်န့ၣ် အဝဲဒၣ် ဒ်သုသ့ၣ်ညါအသိးလီၤမ့ၢ် ဒီပုၢ်ဒီဝဲၢ်နီၤ, မဟါကယတဲပၠးဝံၤလံတဝီလံမ့ၢ်နီၤ, တၢ်လီၢ်လၢမ့ၢ်ဝဲလၢ ကၠၢ်မ့ၢ်ယီၣ်ဆၢနုာ်ခွါ တၢ်လီၢ်ဖဲဖဲသုးက့ဃုန့ၣ် တၢ်လဲၤထီၣ်ခးဝဲပယီၤပၢၤကီၢ်လီၢ်တတီၤမ့ၢ်နီၤ, တမ့ၢ်ဝဲဒၣ်လၢ အဝဲတမ့ၢ်ဝဲလၢသုးက့သၢတဘၣ်, သုးက့သၢခါန့ၣ် ပှၤခးစခါသၢဖျၢၣ်အဝဲန့ၣ်ပာ်န့ၣ်အီၤမ့ၢ်နီၤ, တၢ်ခါန့ၣ်တတဲလၢအဂ့ၢ်လၢၤဘၣ်, ဒီပုၢ်ဒီဝဲၢ်တဲဝံၤလံ ဒီးအဝဲဆိကမိၣ်သ့ၣ်ညါထွဲတၢ်ဂ့ၢ်တၢ်ကျိၤဝံၤလၢလံအဃိဒၣ်မ့ၢ်နီၤ, သနာ်က့မ့မ့ၢ်လၢသုးက့ဃု ကၠၢ်မ့ၢ်ယီၣ်အဝဲဒၣ် ဆၢနုာ်ခွါအသဝီခါအီၤဒ်န့ၣ် ကဲဝဲဒၣ်ပှၤလဲၤခးန့ၣ် ပယိၤဂီၤသုးကျိၤမ့ၢ်နီၤ, ကွဲးဖျါဝဲတနံၤပယိၤဂီၤသုးကျိၤ, သနာ်က့န့ၣ် မ့ၢ်သုးရ့ၣ်သုးဒ့သုးက့ဖဲလဲၣ်တပၤလၢလဲၤခးဝဲဒ်န့ၣ် ယတဲပၠးသုဘၣ် ဒီးမတၤတဂၤပာ်မတၤတဂၤပာ်န့ၣ် ခီဖျိလၢ အဝဲသ့ၣ်အိၣ်လိၣ်ဘၣ်စ့ၢ်ကီးဒီးတၢ်ဘံၣ်တၢ်ဘၢတၢ်ဂ့ၢ်တၢ်ကျိၤအိၣ်အဃိဒီး အဝဲပာ်ဖျါဝဲဒၣ်လၢ KNLA သုးကျိၤ လၢတၢ်တီခိၣ်ရိၣ်မဲလၢ KNLA လီၤမ့ၢ်နီၤ, KNLA သုးကျိၤ မ့ၢ်ဝဲဒၣ်ပယိၤဂီၤသုးကျိၤမ့ၢ်နီၤ, နကန့ၣ်စ့ၢ်ကီး သုးကျိၤဝဲန့ၣ် လဲၤနုာ်လီၤခးဝဲဒၣ် အဝဲ ကၠၢ်မ့ၢ်ယီၣ်ဆၢနုာ်ခွါ မဟါကန့ၣ် ယတဲလၢပှၤဖီၣ်ချုးဝဲလွံၢ်ဂၤ အသံခံဂၤတကးဘၣ်မ့ၢ်နီၤ, တနံၤအံၤသ့ၣ်ညါက့ၤတၢ်ဂ့ၢ်တၢ်ကျိၤ လီၤတံၢ်လီၤဆဲးလၢတၢ်ကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢမဟါကဘၣ်ထွဲဘၣ်ဃးဝဲဒၣ်လၢတၢ်လၢအိၣ်ဖှိၣ်တၢ်ဂ့ၢ်တၢ်ကျိၤတခါန့ၣ်အီၤဒ်န့ၣ် ပမ့ၢ်ကွၢ်လၢ page အတၢ်ကွဲးဟဲထီၣ်ဒ်န့ၣ် ကွဲးတမံၤ, သနာ်က့ page တဘ့ၣ်ဒီးတဘ့ၣ်န့ၣ် ကွဲးတဂၤတဒ်သိးဘၣ်နီၤ, သနာ်က့ ဒ်တၢ်အိၣ်သးလ့အဖျါအသိးလီၤမ့ၢ်နီၤ, ခိးကွၢ်လၢတၢ်မိၢ်လံၤမိၢ်ပှၢ်တဖၣ်န့ၣ် ကစဲးမၤဒိးသးဒ်လဲၣ်ဟီနီၤ, ဘၣ်ဃးလၢလၢဝဲဒၣ် ကရၢမိၢ်ပှၢ်တပၤအတၢ်ဟူးတၢ်ဂဲၤပၤန့ၣ် ဘၣ်ခိးကွၢ်ဃုာ်ဒီးလၢအသ့ၣ်တၢ်ဟူးတၢ်ဂဲၤလၢမိၢ်လံၤမိၢ်ပှၢ်န့ၣ် အကုၢ်စီကဖျါသးဒ်လဲၣ်, မ့ၢ်တၢ်အိၣ်ဖှိၣ်ဒ်သ့ၣ်တဖၣ်န့ၣ် အိၣ်ဖှိၣ်တဘျုးဘျီညါနီၤ, တၢ်လၢအပူၤကွံာ်န့ၣ် ဘၣ်ဆၣ်သနာ်က့ တၢ်လဲၤသးလၢအဂ့ၢ်အဝီန့ၣ် ကဲထီၣ်တၢ်အသၣ်န့ၣ်တဖျါထီၣ်နီတအါဘၣ်မ့ၢ်နီၤ, လၢတၢ်ဃူတၢ်ဖိးအသူၣ်အသၣ်န့ၣ်မ့ၢ်နီၤ, အဃိန့ၣ် လၢကရၢလီၤဖးအဂ့ၢ်အကျိၤတဖၣ်န့ၣ်အီၤဒီး ပှၤထိဃူထိဖိးသပှၢ်ကတၢၢ်လီၤ, ပှၤဂုာ်ကျဲးစၢးသပှၢ်ကတၢၢ်လီၤ, သနာ်က့န့ၣ် အဝဲလဲၤသးကနူၤနူၤကပၤပၤ ကနူၤနူၤကပၤပၤမ့ၢ်နီၤ, အဃိသတးဒီး ကွၢ်စးမဟါကတဝီသ့ၣ်လဲၤမၤဝဲဝံၤဒီးလံနီၤ, တဲသကိးဒီးလံ ကလဲၤကဒီးသးဒ်လဲၣ်, သနာ်က့ တနံၤညါအံၤဘၣ်ဃးလၢဆီနုာ်ခွါအတၢ်ဒုးတခါအီၤဒ်န့ၣ် ဒ်သ့ၣ်ညါထွဲအသိးဒီး ပၣ်ဃုာ်စ့ၢ်ကီးဝဲဒၣ်ဒီး ပကညီသုးမုၢ်ဒိၣ်လၢအလီၤဖးသ့ၣ်တဖၣ်မ့ၢ်နီၤ, အဝဲပၣ်ဃုာ်ပၣ်ဂီၢ်ဖဲန့ၣ် လဲၤခးဝဲဒၣ်မ့ၢ်နီၤ, သနာ်က့ပတကိးဖျါမံၤသၣ်ဘၣ်မ့ၢ်နီၤ. တၢ်လီၢ်တၢ်ကျဲန့ၣ် တၢ်ကဲထီၣ်သးန့ၣ် မ့ၢ်ဝဲဒၣ်လါနိၣ်ဝ့ဘၢၣ် 12 သီ လၢကညီကီၢ်တပၤနီၤ, သနာ်က့န့ၣ် တဲဝဲဒၣ်ကွဲးလီၤတံၢ်ဝဲဒၣ်န့ၣ် တၢ်ဒုးန့ၣ် ကဲထီၣ်ဝဲဒၣ်လိၤလိၤန့ၣ် တဲဝဲဒၣ်ဖဲ အဝဲ ပာ်လီၤဖဲ 6 နၣ်ရံၣ်န့ၣ်မ့ၢ်နီၤ, 5 နၣ်ရံၣ် မံးနံး 50 ဖဲန့ၣ်, ဒီးတဲဝဲ 6 နၣ်ရံၣ်န့ၣ် တၢ်ဒုးန့ၣ် စးထီၣ်ကဲထီၣ်ဖဲန့ၣ်လီၤ. ဒီးတၢ်နုာ်လီၤခိးခးဝဲဒၣ် အဝဲဒၣ် အဝဲကၠၢ်မ့ၢ်ယီၣ်ဝ့ၢ်နီၤ ဆီနုာ်ခွါသဝီ အဝဲတူၢ်ခိၣ်ထီၣ်ဝဲဒၣ် မီၤစိရိၤ ပၢၤကီၢ်အတူၢ်ဝဲန့ၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် လီၤတံၢ်န့ၣ်မ့ၢ်ဒ်အံၤနီၤ, ဖဲန့ၣ်တၢ်နုာ်လီၤခးဝဲအဆၢကတီၢ်န့ၣ်နီၤ တၢ်ခးဝဲဖဲန့ၣ်ဝံၤဒီးနီၤ တၢ်ဒုးဒုးယံာ်ဒုးယံာ်ဝဲဒၣ် ကိးတနၣ်ရံၣ်ဘျဲၣ်ဘျဲၣ်ဃၣ်ဃၣ်, ဒီးဖဲန့ၣ်ဝံၤအလီၢ်ခံန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢမီၤစိရိၤအသုးန့ၣ် မီၤစိရိၤအသုးပၢၤကီၢ်န့ၣ် သံဝဲဒၣ်လီၤတံၢ်လီၤဆဲးန့ၣ်သၢဂၤ မ့ၢ်နီၤ, သံဝဲဒၣ်သၢဂၤ ဒီးမဟါကန့ၣ် အဝဲတဲဘၣ်လၢခံဂၤ ဒီးတၢ်ဖီၣ်ချုးသမူဝဲဒၣ်န့ၣ်လွံၢ်ဂၤ, ဒီးအစံၣ်ဖျိးန့ၣ်ခံဂၤမ့ၢ်နီၤ, စံၣ်ဖျိးန့ၣ်ခံဂၤ ဒီးတၢ်မၤန့ၢ်ဃုာ်ဒီးစုကဝဲၤပီးလီသ့ၣ်တဖၣ်လၢလၢပှဲၤပှဲၤ, ဒီးပှၤလၢပှၤဖီၣ်ချုးအီၤသ့ၣ်တဖၣ်န့ၣ်နီၤ အဝဲ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢပှၤလၢအသံသၢဂၤမ့ၢ်နီၤ, တၢ်လၢအသံသၢဂၤန့ၣ် မ့ၢ်ဝဲဒၣ်ဒ် မ့ၢ်ဝဲဒၣ်နီၤ စခါမူမ့ၢ်နီၤ, ပှၤကဲဝဲဒၣ် အဝဲဒၣ်စခါအခိၣ်ကတၢၢ်တဂၤန့ၣ် စခါမူနီၤ, န့ၣ်အဝဲဒၣ်အမံၤလၢ လၢကၠီၤအူမ့ၢ်နီၤ, လၢကၠီၤအူန့ၣ်သံနီၤ, အဝဲန့ၣ် ပယီၤပၢၤကီၢ်စခါမူ လၢကၠီၤအူန့ၣ်သံဝဲစခါမူ, ဒီးအသရၣ်သၢပျ့တဂၤလၢအမံၤဝဲ စိည့အူန့ၣ် စိည့အူစ့ၢ်ကီးသံ, ဒီးအဝဲအသုးဖိတဂၤလၢမ့ၢ် အီနါစွၤန့ၣ်သံ, အီနါစွၤနီၤ, အီနါစွၤန့ၣ်သံဝဲဖဲအဝဲစခါမူဖဲန့ၣ်စ့ၢ်ကီး, ဒီးမ့မ့ၢ်ပှၤလၢအဃ့ၢ်ဖျိးဝဲခံဂၤန့ၣ်မ့ၢ်ဝဲဒၣ်နီၤ, အဝဲဒၣ်အသုးဖိလၢ အသုးဖိတဂၤလၢအမံၤမ့ၢ်ဝဲဒၣ်ပၢၤကီၢ်သုးမ့ၢ်နီၤ, တလၢ်ကိနီၤ, တလၢ်ကိဒီး ပၢၤကီၢ်အခိၣ်မ့ၢ်နီၤ, ပတဲဒိလၢယဲၢ်အူမ့ၢ်ယဲၢ်န့ၣ်မ့ၢ်နီၤ, စခါမူယဲၢ်အူ ယဲၢ်အူန့ၣ် ပၢၤကီၢ်အခိၣ်ဂၤန့ၣ် အီၤဒ်န့ၣ် အမံၤလၢ နၤဒါစိန့ၣ် အစံၣ်ပူၤယံၤကီးမ့ၢ်နီၤ, မ့မ့ၢ်လၢ တလၢ်ကိဒီးနၤဒါစိခံဂၤန့ၣ် စံၣ်ပူၤ သုးဖိတဂၤဒီးအဝဲဒၣ် အဝဲပၢၤကီၢ်အခိၣ်တဂၤ, မ့မ့ၢ်လၢပၢၤကီၢ်ဝဲၤဒၢးအခိၣ်ဒုးသံမ့ၢ်နီၤ, စခါမူအီၤဒုး သံ, ဒီးပှၤဖီၣ်ချုးဝဲဒၣ် မ့မ့ၢ်လၢပှၤလွံၢ်ဂၤန့ၣ်နီၤ, ပှၤဖီၣ်ချုးလွံၢ်ဂၤန့ၣ်မ့ၢ်ဝဲဒၣ်နီၤ သရၣ်သၢပျ့တဂၤ မံၤလၢဒါကိနီၤ, သရၣ်သၢပျ့တဂၤပၣ်ဝဲ, ဒီးသုးဖိတဂၤလၢအမံၤဝဲလွ့ကိဟ့နီၤ, လွ့ကိဟ့, ဒီးအသရၣ်ခံပျ့တဂၤလၢအမံၤမ့ၢ်ဝဲဒၣ် မၠိအ့, ဒီးအသုးဖိတဂၤတဂၤမံၤလၢကိလ့မ့ၢ်နီၤ, အဝဲန့ၣ်အသံတၢ်လၢယဲၢ်န့ၣ်ဖီၣ်တမူချုး, ဒီးလၢတၢ်ဖီၣ်တမူဝဲဒၣ် မီၤစိရိၤပၢၤကီၢ်တဘျီညါ တၢ်မၤန့ၢ်ဃုာ်ဝဲဒီးစုကဝဲၤပီးလီသ့ၣ်တဖၣ်လၢအမ့ၢ်ဝဲဒၣ် AK-47 န့ၣ်တခိၣ်, ဒီးအဝဲဒၣ် M16 န့ၣ်လွံၢ်ခိၣ်, M16 လွံၢ်ခိၣ်, ဒီးအဝဲဒၣ် G3 န့ၣ်တခိၣ်, ဒီး 60 မမ ကျိဖးဒိၣ်န့ၣ်တခိၣ်မ့ၢ်နီၤ, တခိၣ်ဒီးအဝဲ 60 မမ န့ၣ်တခိၣ်, ဒီး တၢ်အံၤဘိန့ၣ် တၢ်မၤန့ၢ်ဝဲဒၣ်ခံဖျၢၣ်, ဒီးအဝဲဒၣ် AK-47 အချံန့ၣ်နီၤ 500, ဒီးမ့မ့ၢ်လၢ အဝဲ M16 နီၤ AR အချံန့ၣ်နီၤ အဝဲဒၣ် ခဲလၢာ်ခဲဆ့န့ၣ် sorry, AK-47 အချံန့ၣ် 200, AR အချံန့ၣ် 500, ဒီး G3 အချံန့ၣ် 300, ဒီးအဝဲဒၣ် 60 မမ ချံန့ၣ် ပၣ်ဝဲဒၣ် 10 ဖျၢၣ်, ဒီးအဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ အဝဲဒၣ် တၢ်စုကဝဲၤပီးလီလၢအဂၤသ့ၣ်တဖၣ်န့ၣ်အီၤဒ်န့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲပာ်ဒီဒူၣ်ဒီထၢညါမ့ၢ်နီၤ, တၢ်စုကဝဲၤပီးလီလၢအဂၤသ့ၣ်တဖၣ်ဒ်သုးအဝဲကူကၤတၢ်ဘၣ်န့ၣ် ပတလိၣ်ဂံၢ်လၢၤဘၣ်, လၢအရ့ဒိၣ်တပၣ်တပၣ်လၢၤဘၣ်မ့ၢ်နီၤ, ပတလိၣ်ဂံၢ်လၢၤဘၣ်. သနာ်က့ဒီးလၢသုးက့ဃုတကပၤစ့ၢ်ကီးလၢအဝဲတပၤလၢသုးခိၣ်တးဘီတကပၤစ့ၢ်ကီးန့ၣ် တၢ်ဒုးဒုးဆူၣ်ဝဲဖးဒိၣ်ဒံးယါဒီး သနာ်က့ တၢ်ဂ့ၢ်တၢ်ကျိၤဒုးပဘၣ်ဒ့ၣ်ဝဲဒုးအိၣ်တဒီး သနာ်က့ဒီး ပတတဲလၢအဂ့ၢ်ဒံးဘၣ်မ့ၢ်နီၤ, ခီဖျိတၢ်ရဲၣ်တၢ်ကျဲၤအိၣ်ဒံးအဃိ တၢ်အိၣ်သးတကပၤအိၣ်ဒံးလၢအဂ့ၢ်ကျိၤဒီဒူၣ်ဒံးအဃိန့ၣ် ပတတဲထွဲလၢအဂ့ၢ်လၢၤဘၣ်. ဒီးဒ်န့ၣ်အသိးစ့ၢ်ကီး သုးက့သၢတကပၤစ့ၢ်ကီး တၢ်ဒုးလဲၤသးလၢအဂ့ၢ်အဝီ တၢ်ဘၣ်ဒိအိၣ်စ့ၢ်ကီးတခါ, ဒီးဘၣ်ကသုးက့တၢတၢ်ဂ့ၢ်တၢ်ကျိၤတခါမ့ၢ်နီၤ, သုးက့တၢတၢ်ဂ့ၢ်တၢ်ကျိၤအီၤဒုးန့ၣ် သ့ၣ်ညါလီၤတံၢ်လီၤဆဲးအီၤဒုးန့ၣ် ပီစိရိၤသုးန့ၣ်ဒီး လၢသုးက့တၢဖဲတၢ်ခးဖဲဘၣ်ကပံလ့တိ ပံလ့တၢ်န့ၣ်ဒီး ပှၤခးဝဲက့ၢ်ဟီဖဲဖဲန့ၣ်ဒုး အသံလီၤတံၢ်န့ၣ်ဒီး အဝဲဒၣ်တနံၤညါန့ၣ် သ့ၣ်ညါဘၣ်က့ၤဝဲလၢအသံလီၤတံၢ်လီၤဆဲးန့ၣ် အီၤဒုးကဘၣ်ဝဲဒၣ်ပှၤကညီန့ၣ် 22 ဂၤဒီး သံလီၤတံၢ်လီၤဆဲးန့ၣ် 22 ဂၤ, ဒီးမ့မ့ၢ်လၢ အဘၣ်ဒိန့ၣ် ကအိၣ် 12 ဂၤ ထဲန့ၣ်မ့ၢ်နီၤ, အဝဲန့ၣ်သံန့ၣ်ဘၣ်ဒိဘိၣ်အဝဲ 30 မ့ၢ်နီၤ, အဝဲန့ၣ်အီၤဒုးန့ၣ် ကါလၢဟးဂီၤတဘှံးဝဲခဲလၢာ်လဲၤတသ့လၢၤဘၣ် အီၤဒုးန့ၣ်ဃုခိၣ်, ဒီးလၢဝဲတဘှံး မ့မ့ၢ်လၢကါဂၤပၣ်န့ၣ်အီၤဒုးန့ၣ် ဘၣ်ကိးခိၣ်န့ၣ်ဒီးစံၣ်ယဲၢ်တဘီမ့ၢ်နီၤ, ဒီးဒုၣ်ဒါန့ၣ်စံၣ်ဖျိးတဒီးကဲ, စံၣ်ဖျိးစံၣ်တဘှံးတအိၣ်တဒီး အဃိသတးဒီးမ့မ့ၢ်လၢ ခဲဒၣ်လၢသုးက့တၢတပၤဒီး သုးရ့ၣ်ခံအပှၤဒုးန့ၣ် အ drone ဒုးလီၤတဲာ်ခံဖျၢၣ်မ့ၢ်နီၤ, တၢ်ပှၤဂံၢ်အဘါဖးယဲမ့ၢ်နီၤ, ပှၤဂံၢ်ဘါဖးယဲအဃိဒီး drone ဒုးလီၤတဲာ်ဝဲခံဖျၢၣ်စ့ၢ်ကီးမ့ၢ်နီၤ, တၢ်ဒုးအီၤဒုးဆူၣ်မ့ၢ်လၢတပၤန့ၣ်မ့ၢ်နီၤ, သုးက့တၢ သုးက့ဃု သုးက့ယဲၢ် သုးက့သၢဒီး တၢ်ဒုးဒုးဆူၣ်မ့ၢ်နီၤ လၢတပၤန့ၣ်, ဒ်လဲၣ်ဒ်လဲၣ်အီၤဒုးန့ၣ် မ့မ့ၢ်လၢ သုးက့နွံအီၤဒုးန့ၣ် ဒ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤအိၣ်ဝဲအသိး သနာ်က့ဒီး လီၢ်ခၢၣ်သးခိၣ်နၢ်သ့ၣ်တဖၣ်ဒုးကကျဲၤဝဲလၢအဘၣ်ကအိၣ်တခါခါမ့ၢ်နီၤ, သနာ်က့ပကအိၣ်ခိးကွၢ်လၢတၢ်အဘိၣ်လံဘိပှၢ် လၢအသၣ်ကဖျါထီၣ်မ့ၢ်နီၤ, ဒ်တၢ်အဝဲတၢ်ဂ့ၢ်တၢ်ကျိၤအိၣ်အသိးလီၤမ့ၢ်နီၤ, သနာ်က့ကွၢ်စး ဆၢကတီၢ်ဒုးတအိၣ်လၢၤဘၣ်, ဆၢကတီၢ်ဒုးတနံၣ်ဝံၤတနံၣ် တနံၣ်ဝံၤတနံၣ်န့ၣ် ယံာ်ထီၣ်တၢ်ဆၢကတီၢ်လီၤ. အဃိသတးန့ၣ် အဝဲတၢ်ကစီၣ်လၢအဂုၤအဂၤတအိၣ်လၢၤဘၣ် ဒီပုၢ်ဝဲၢ် တဟါညါဒုးအိၣ်ဒၣ်ထဲလီၤမ့ၢ်နီၤ, အိၣ်ဒၣ်ခဲမုၢ်ဆ့ၣ်ဧါ တၢ်မ့ၢ်လီၤတိၢ်လီၤဆီ မ့ၢ်တလိၣ်လီၤဆီမ့ၢ်တအိၣ်ဟီဒီး ကပာ်ဖျါန့ၢ်သုဒီပုၢ်ဒီဝဲၢ်လၢဘၣ်ဃးလၢတၢ်ကစီၣ်လၢအဂၤ ဘၣ်ဃးလၢကီၢ်တၢ်အိၣ်သးသ့ၣ်တဖၣ်လၢအတၢ်လီၢ်အဂၤသ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒၣ်လၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်ဒီး ဒၣ်လၢကိးဂၤဒဲးဒီး